ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, တဟါညါဒုး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး ကအိၣ်ဝဲဒၣ် တၢ်ဂ့ၢ်န့ၣ် ကအိၣ်သၢခါနီၤ. သၢခါလွံၢ်ခါညါ သနာ်က့တၢ်ကစီၣ်ဒုးဖးထီညါမ့ၢ်နီၤ, အဲၣ်ဒိးတဲဒီပုၢ်ဒီဝဲၢ် သနာ်က့တခါဒီးတခါန့ၣ်ဒုး အဝဲပကတဲလၢအဂ့ၢ်အကျိၤလၢကလဲၤသးဘၣ်လိဘၣ်ဒါအဂီၢ်ဒီး ပကတဲမူနီၢ်နီၢ်လီၤ. ဘၣ်ဆၣ်သနာ်က့န့ၣ် တၢ်ဂ့ၢ်တၢ်ကျိၤဒုးအိၣ်တဘျုးခါညါလၢ အဲၣ်ဒိးဒုးသ့ၣ်ညါဒီပုၢ်ဒီဝဲၢ်မ့ၢ်နီၤ, သနာ်က့ဒုး ပတပာ်ဖျါခဲလၢာ်လၢၤဘၣ်, ယကပာ်ဖျါလၢအဖုၣ်လီၤ. အခီပညီန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢယကတဲပၠးဒီပုၢ်ဒီဝဲၢ်လၢပှၤဂၤဒုးကမ့ၢ်ဝဲတၢ်ကစီၣ်န့ၣ် အိၣ်ဝဲဒၣ်တၢတပတီၢ်န့ၣ် ကမ့ၢ်ဝဲဒၣ်တၢ်ဂ့ၢ်ဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ် BGF မ့ၢ်နီၤ, BGF ဟီၣ်ကဝီၤခံဒုးယၤခိၣ် လၢအမ့ၢ်ဝဲဒၣ်ပူၤတ့ၢ်ဝ့မ့ၢ်နီၤ, တမ့ၢ်တ့ၢ်ဝ့လၢအဝဲသုးက့တၢ ထံကုၢ်သ့ၣ်ဝ့ဘၣ်, တ့ၢ်ဝ့လၢအကဲဝဲသ့ၣ်ကတ့ၢ်တ့ၢ်ဝ့သုးက့နွံန့ၣ် အဝဲတဲဝဲဒၣ်ဘၣ်ထွဲဘၣ်ဃးလၢပှၤလၢအဟဲကဲဝဲဖိသၣ်သုးသ့ၣ်တဖၣ်မ့ၢ်နီၤ, ခီပညီလၢဘၣ်တၢ်ထံၣ်ဝဲဒၣ်လၢကဲဖိသၣ်သုးလၢသးနံၣ်တပှၢ်တဖၣ်န့ၣ် ကက့ၤဒုးထီၣ်က့ၤဝဲကၠိ, ကက့ၤဒုးထီၣ်က့ၤဝဲဒၣ်ကၠိသ့ၣ်တဖၣ်ဒီးကဃုကယၤအဂ့ၤထီၣ်ဝဲတၢ်ဂ့ၢ်တၢ်ကျိၤတခါ ဒီးတၢ်ကစီၣ်ခံခါတခါန့ၣ် ကမ့ၢ်ဝဲဘၣ်ထွဲဘၣ်ဃးဒီးတၢ်ဂ့ၢ်တၢ်ကျိၤလၢပသ့ၣ်ညါဝဲဒၣ်လၢ အဝဲဒၣ် သုးက့တၢတကပၤ, ပသ့ၣ်ညါဝဲဒၣ်လၢသုးက့တၢတကပၤန့ၣ် လၢပသ့ၣ်ညါဝဲဒၣ်လၢလ့က့ၣ် အဝဲဘံလ့ကီၢ်စၣ်ပူၤပယီၤသုးကလၢၤ လၢအမ့ၢ်ဝဲလ့က့ၣ်သုးကလၢၤန့ၣ် သုးမီၤစိရိၤသ့ၣ်တဖၣ် ဃ့ထီၣ်ဝဲဒၣ်လၢကမျၢၢ်သ့ၣ်တဖၣ်ကလဲၤဆှၢန့ၢ်အဝဲသ့ၣ် ခီဖျိသ့ၣ်သ့ၣ်တဖၣ်မ့ၢ်နီၤ, ခီပညီသ့ၣ်ဒ်သိးလၢကမၤဂ့ၤထီၣ်ဝဲအဖီမ့ၢ်ဂ့ၤ အတီၤမ့ၢ်ဂ့ၤ ခီပညီမၤဂ့ၤထီၣ်ဝဲ cover တဖၣ်န့ၣ်မ့ၢ်နီၤ, ဘၣ်ဃးဆၣ်သနာ်က့န့ၣ် ပှၤတကနၣ်ဃုာ်အဝဲသ့ၣ်နီတဂၤဘၣ် တၢ်ဂ့ၢ်တၢ်ကျိၤတခါ ဒီးတၢ်ကစီၣ်သၢခါတခါအံၤန့ၣ် ကဘၣ်ထွဲဘၣ်ဃးဝဲဒၣ်ဒီး KNU ဒူသထူၣ်ကီၢ်ရ့ၣ်, sorry, KNU ဖၣ်ကီၢ်ရ့ၣ် ကီၢ်ရ့ၣ်ခိၣ်လီၢ်လံၤလၢအပူၤကွံာ်ပသ့ၣ်ညါလၢပဒိၣ်ရွှ့မီ အသဝီန့ၣ်မ့ၢ်နီၤ, အသဝီလၢအိၣ်သူၣ်လီၤအသးလၢအဝဲဒၣ် ဒူပျၢ်ယၤကီၢ်ရ့ၣ် ဝီၢ်ရီကီၢ်ဆၣ်လၢမ့ၢ်ဝဲဒၣ် ကိးဝဲဒၣ်လၢဖးပၠးသဝီဖဲဖဲန့ၣ်မ့ၢ်နီၤ, အဝဲဒၣ်သုးမီၤစိရိၤလဲၤတၢၤလီၤဝဲဒၣ်ဘီဒီးမ့ၣ်ပိၢ်အဃိ သဝီဖိသ့ၣ်တဖၣ်ဘၣ်စံၣ်မံလၢလ့ပူၤကတံၤကတိၤ တၢ်ဂ့ၢ်တၢ်ကျိၤတခါ, အဝဲန့ၣ်တၢ်ကစီၣ်သၢခါတခါ ဒီးတၢ်ကစီၣ်လွံၢ်ခါတခါန့ၣ် ဘၣ်ထွဲဘၣ်ဃးလၢပှၤလၢအသူဝဲဒၣ် Facebook, TikTok နီၤ, ဒီးပှၤလၢအသူဝဲဒၣ်ဘၣ်ဃးဝဲဒၣ်ဒီး Telegram page မ့ၢ်ဂ့ၤ Viber ဒီးကိးဒၣ်လၢ အဝဲဒၣ် ပသ့ၣ်ညါလၢအမ့ၢ်ဝဲဒၣ် Viber သ့ၣ်တဖၣ်မ့ၢ်နီၤ, အဃိတၢ်န့ၣ် ဆၢကတီၢ်ခဲအံၤန့ၣ် ခီဖျိလၢ အဝဲသ့ၣ်ပှၤလၢအသူသ့ၣ်တဖၣ်န့ၣ် ကွဲးလီၤဝဲတၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဒီးသုးမီၤစိရိၤအဂ့ၢ်အကျိၤမ့ၢ်ဂ့ၤ, ဒီးကတိၤဆါသုးမီၤစိရိၤမ့ၢ်ဂ့ၤ, ဒီးပဲာ်ထံနီၤဖးသုးမီၤစိရိၤအဂ့ၢ်သ့ၣ်တဖၣ်လီၤဆီဒၣ်တၢ်လၢကီၢ်ပယီၤပူၤန့ၣ်နီၤ, ခဲအံၤန့ၣ် တၢ်ပာ်ဖှိၣ်ဝဲဒၣ်စရီန့ၣ် မီၤစိရိၤဖးလူၤဖီၣ်ဝဲဒၣ်ချုးဝဲဒၣ်အဂၤ 1700 အဂၤထီၣ်ဘးဝဲဃၣ်ဃၣ်လံတၢ်ဂ့ၢ်တၢ်ကျိၤတခါန့ၣ်လီၤ. အဃိန့ၣ် တချုးလၢပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်ဘၣ်န့ၣ် တဲပၠးဒီပုၢ်ဒီဝဲၢ်ဘၣ်ဃးဝဲဒၣ်တၢ်ဂ့ၢ်လၢအဂၤသ့ၣ်တဖၣ်လၢ ခီပညီဒ်သိးပကတဲလၢအဖုၣ်လီၤမ့ၢ်နီၤ, တၢ်ဂ့ၢ်အဂၤတခါန့ၣ် ဘၣ်ဃးဝဲဒၣ်လၢ KNU တီအူကီၢ်ရ့ၣ်တကပၤနီၤ, ပသ့ၣ်ညါဝဲဒၣ်လၢထံဒိၣ်ခိၣ်ယွၤ ခီဖျိလၢပရဲလီၤကျိတကပၤ ထံဒိၣ်ခိၣ်ယွၤဟဲထီၣ်ဝဲဒၣ်လၢခီပညီန့ၣ် အဝဲပရဲလီၤကျိန့ၣ် ကၢၢ်လီၤသးလၢသုးက့သၢသုးက့ခံဟီၣ်ကဝီၤလၢန့ၣ်မ့ၢ်နီၤ, ခီပညီန့ၣ် အဝဲဒၣ်ခဲခဲန့ၣ် ပှၤလၢကလဲၤတိစၢၤမၤစၢၤတၢ်ဒ်သိးပှၤလၢအသူၣ်အိၣ်သးအိၣ်မၤစၢၤတၢ်မ့ၢ်ဂ့ၤ, တၢ်ကရၢကရိသ့ၣ်တဖၣ်မ့ၢ်ဂ့ၤ, အဝဲလၢကမျၢၢ်တၢ်ကရၢကရိမ့ၢ်ဂ့ၤ, လၢအကလဲၤမၤစၢၤတၢ်ဘၣ်ဃးလၢပှၤလၢဘၣ်ကီဘၣ်ခဲလၢဘၣ်ကွၢ်ဆၢၣ်မဲာ်ဒီးထံဒိၣ်ခိၣ်ယွၤသ့ၣ်တဖၣ်န့ၣ် သုးမီၤစိရိၤ အပှၤဘၣ်မူဘၣ်ဒါဒီးပှၤလၢမၤလၢမီၤစိရိၤပဒိၣ်ပှၢ်သ့ၣ်တဖၣ်တြီဝဲဒၣ်အဃိန့ၣ် တၢ်မၤစၢၤသ့ၣ်တဖၣ်တလဲၤတုၤလၢတၢ်လီၢ်ကိးတီၤဒဲးဘၣ်န့ၣ်လီၤ. အဝဲန့ၣ်တဲပၠးဒီပုၢ်ဒီဝဲၢ်ထဲန့ၣ်လီၤမ့ၢ်နီၤ, သနာ်က့ပတဲလၢထီၣ်ဝဲထဲန့ၣ်ဒုး ဒီပုၢ်ဒီဝဲၢ်ကသ့ၣ်ညါလီၤ. ဒီးခံခါတခါန့ၣ် ဘၣ်ထွဲဘၣ်ဃးလၢတၢ်လီၢ်လၢပသ့ၣ်ညါ MNDAA ကိးကၣ်မ့ၢ်နီၤ, တၢ်လၢ MNDAA ကိးကၣ်န့ၣ် မ့ၢ်ဝဲဒၣ် ကလုာ်ဒူၣ်ဖီၣ်စုကဝဲၤတဖု, ပသ့ၣ်ညါပှၤတဖုန့ၣ် မ့ၢ်အဝဲဒၣ်ခီၣ်သနံးန့ၢ်ဘၣ်ခီၣ်တဃာ်လၢတရူးတကပၤလီၤ. ဒီးအဝဲသ့ၣ်န့ၣ် ဘၣ်ထွဲတၢ်ဂ့ၢ်ဝဲန့ၣ် ခါလၢကဟဲန့ၣ် ဘၣ်ဃးဝဲဒၣ်လၢဒုးယၤဟီၣ်ကဝီၤတၢ်လီၢ်ခံတီၤ လၢအမ့ၢ်ဝဲဒၣ်မါတလ့ အဝဲကီၢ်ခီဒီး အဝဲဒၣ် ပသ့ၣ်ညါဝဲလၢတီကၠံ လၢယိၤဒိၣ်ကီၢ်စဲၣ်ပူၤတပၤန့ၣ် ဘၣ်ဃးဒုးယၤဟီၣ်ကဝီၤတၢ်လီၢ်ခံတီၤန့ၣ် အဝဲသ့ၣ်တစဲးလဲၤဒုးဝဲလၢၤဘၣ်. ဒီးတကပၤတခီန့ၣ် အဝဲသ့ၣ်တၢ်မၤသကိးတၢ်ဒီး NUG ဘၣ်ဃးဝဲလၢထံရူၢ်ကီၢ်သဲးမ့ၢ်ဂ့ၤ, လၢဒုးယၤဂ့ၢ်ဝီတၢ်ဟူးတၢ်ဂဲၤနာ်က့န့ၣ် အဝဲသ့ၣ်တမၤဝဲဒၣ်လၢၤဘၣ်န့ၣ် MNDAA တကပၤထုးထီၣ်ပာ်ဖျါဝဲဒၣ်တဲာ်တဲာ်ဖျုးဖျုးလံန့ၣ်လီၤ. ခီပညီန့ၣ် အဝဲသ့ၣ်ဟီၣ်ကဝီၤပူၤန့ၣ် အဲၣ်ဒိးပတုာ်ဝဲတၢ်ဒုးလံမ့ၢ်နီၤ, ကိးကၣ်တပၤန့ၣ် ခီဖျိလၢတရူးမ့ၢ်တဲဝဲသ့ၣ်မၤဒီးမၤလီၤ, တရူးမ့ၢ်တဲဝဲသ့ၣ်လၢလဲၤဒီးလဲၤလီၤ. အဝဲသ့ၣ်အထံရူၢ်ကီၢ်သဲးတၢ်ဟူးတၢ်ဂဲၤန့ၣ် ပမ့ၢ်ကွၢ်လၢဒုးယၤတကပၤန့ၣ် ဖျါလီၤဘီလီၤမုၢ် ဘၣ်ဆၣ်သနာ်က့လၢ စစ်ဆင်ရေး နိုင်ငံရေး ဒုးယၤတၢ်ဟူးတၢ်ဂဲၤဒီးထံရူၢ်ကီၢ်သဲးတၢ်လဲၤတၢ်ကျဲအီၤန့ၣ် တဘၣ်ဃးဒီးပကညီဖိဘၣ်. ဝဲပကညီဖိအတၢ်လဲၤထံရူၢ်ကီၢ်သဲးအကျဲန့ၣ် မ့ၢ်ဒၣ်တၢ်လၢ တၢ်တမ့ၢ်လၢတၢ်ဒုးန့ၢ်ဟီၣ်ကဝီၤထဲတတီၤဘၣ်, ဒီးတမ့ၢ်လၢတၢ်ဒုးဝံၤတၢ်လၢတဘျီဂီၢ်တဘျီဂီၢ် လၢခီပညီပှၤအိၣ်လၢပကိးကၠၢခံဒီးပှၤကၠီၤတံၢ်ဝဲလၢပမ့ၢ်လဲၤတလဲၤမ့ၢ်က့ၤတက့ၤဒ်တမ့ၢ်ဘၣ်. ကမ့ၢ်ဒၣ်ပကညီတၢ်ပၢၢ်ဆၢန့ၣ် တၢ်ဟူးတၢ်ဂဲၤလၢဘၣ်ဃးဝဲဒၣ်လၢ အဝဲတၢ်ကဒုးန့ၢ်ဒုးန့ၢ်ထံအကီၢ်ဒီးတၢ်ရဲၣ်တၢ်ကျဲၤအိၣ်ဝဲဒၣ်လၢ အဝဲသ့ၣ် ပကတဲလဲၣ် စနစ်တဒ်သိးဘၣ်မ့ၢ်နီၤ. ပမ့ၢ်တဲလၢကိးကးတပၤန့ၣ် အဝဲသ့ၣ်န့ၣ် ဃုဝဲလၢ communist စနစ်န့ၣ် ပတဲသ့လီၤမ့ၢ်နီၤ. အဃိတၢ်န့ၣ် အဝဲသ့ၣ်တမ့ၢ်လၢ democracy အလဲဘၣ်န့ၣ် ပတဲသ့လီၤမ့ၢ်နီၤ. အဃိတၢ်န့ၣ် အဝဲသ့ၣ်အီၤဒုန့ၣ် တၢ်မၤသကိးတၢ်ဒီး NUG တမၤဝဲလၢၤဘၣ်. သနာ်က့ ခီပညီန့ၣ် အဟီၣ်ကဝီၤလီၤ အဝဲသးမံဝဲဒုးလၢတၢ်လီၢ်လၢအဂၤသ့ၣ်တဖၣ်န့ၣ် အတအဲၣ်ဒိးလဲၤဒုးဝဲလၢၤဘၣ်ဒ်န့ၣ်မ့ၢ်နီၤ. အဝဲသ့ၣ်န့ၣ် ပတုာ်ဝဲလံ ဒုးဒုးပတုာ် ဒုးဒုးပတုာ်လီၤ မၤဝဲဒၣ်မ့ၢ်နီၤ. အဝဲတရူးမ့ၢ်တဲဝဲသ့ၣ်လၢပတုာ်န့ၣ် ပတုာ်လီၤ, တရူးမ့ၢ်တဲဝဲသ့ၣ်လၢဒုးန့ၣ်ဒုးလီၤ ပှၤတပုၢ်န့ၣ်မ့ၢ်နီၤ. အဃိတၢ်န့ၣ် အဝဲသ့ၣ်တၢ်ဂ့ၢ်တၢ်ကျိၤ တၢ်ဂ့ၢ်တၢ်ကျိၤလီၤမ့ၢ်နီၤ. အဝဲတဲပၠးဒီပုၢ်ဒီဝဲၢ်ထဲန့ၣ်လီၤ. အဃိန့ၣ် ပတတဲလၢထီၣ်ဘၣ်. အဃိန့ၣ် ပကလဲၤဝဲလၢတၢ်ကစီၣ်လၢပကတဲတဟါညါအံၤန့ၣ်လီၤ. တၢ်ဂ့ၢ်တၢ်ကျိၤ တၢ်ကစီၣ်တၢတခါန့ၣ် မ့ၢ်ဝဲဒၣ်ဒ်အံၤ ပသ့ၣ်ညါမ့ၢ် ဒီပုၢ်ဒီဝဲၢ်မ့ၢ်နီၤ. ပသ့ၣ်ညါဝဲဒၣ်လၢ BGF ဟီၣ်ကဝီၤခံအဒံးယၤခိၣ် သုးခိၣ်တ့ၢ်ဝ့န့ၣ် စံးဝဲဒၣ်လၢဘၣ်ဃးလၢ BGF သုးဖိလၢအသးနံၣ်တပှဲၤထီၣ်မ့ၢ်နီၤ, တပှဲၤဘၣ်ဖိသၣ်သ့ၣ်တဖၣ်န့ၣ် ကက့ၤဒုးထီၣ်ကဒါက့ၤဝဲဒၣ်ကၠိနီၤ. တမ့ၢ်တုၤလဲၣ်မ့ၢ်တီၤလီၤဒ်ပတသ့ၣ်ညါတဘၣ်ဘၣ်. သနာ်က့ဒုးကွဲးဝဲဒ်န့ၣ် ပာ်ဖျါဝဲဒၣ်ဒ်န့ၣ် ဒီးတဲဝဲဒၣ်ဒ်လဲၣ်န့ၣ် တဲဝဲဒၣ်ဒ်န့ၣ် ကီးတရံးဒီးမၠၣ်ဝတံၤအဘၢၣ်စၢၤန့ၣ် ပသ့ၣ်ညါဝဲဒၣ်လၢ တီနီၢ်ကစၢၢ်ပျိၢ်ခိၣ်တၢ်လီၢ်သ့ၣ်တဖၣ်န့ၣ် ကျဲသ့ၣ်တဖၣ်အိၣ်တဘျုးဘိညါ အဃိတၢ်ဒီးကျဲလီၢ်လံၤသ့ၣ်တဖၣ်မ့ၢ်ဂ့ၤ ကျဲလၢပှၢ်လၢ်ကျါကျဲသ့ၣ်တဖၣ်န့ၣ် လၢ BGF ဟးဆီလီၤဝဲဒၣ် gate တနီၤန့ၣ် ပှၤလၢအအိၣ်ခိးတၢ် ဒီးဃ့အီၣ်တၢ် ဃ့စ့ ဃ့ကျိၣ် ဒီးအဝဲသိလ့ၣ်သ့ၣ်တဖၣ်လ့ၣ်လိၤန့ၣ် ဘၣ်တၢ်ထံၣ်ဝဲဒၣ်အါတက့ၢ်လၢအမ့ၢ်ဝဲဒၣ်ဖိသၣ်သုးသ့ၣ်တဖၣ်အံၤ တဲဝဲဒၣ် ဖိသၣ်သ့ၣ်တဖၣ်အံၤ ခီဖျိဖိသၣ်တဖၣ်အံၤ တအိၣ်ဘၣ်ဝဲဒၣ်ဒီးအမိၢ်အပၢ် အမိၢ်အပၢ်ဒီးတဒိးန့ၢ်ဘၣ်မိၢ်ပၢ်တၢ်ကဟုကယာ်ဘၣ်, တအိၣ်ဘၣ်ဒီးမိၢ်ပၢ်ဒီးဘၣ်ဟးလူၤ ကဲထီၣ်ပှၤဘၣ်ကီဘၣ်ခဲ လဲၤတဘၣ်က့ၤတဘၣ်လၢၤဘၣ်ဒီး တဲဝဲဒၣ်ဘၣ်ဟးလူၤဃုအီၣ်က့ၤဝဲအနီၢ်ကစၢ်ဒၣ်ဝဲသးသမူအဃိ လဲၤဝဲဖဲကက့ၤခိၣ်ကတိၢ်နၢ်ကလိၤဒီး ဟဲဃ့ၢ်အိၣ်ကဒုဝဲဒၣ်လၢ တဲဝဲဒၣ်မ့ၢ်နီၤ ဟဲနုာ်လီၤဃ့ၢ်အိၣ်ကဒုဝဲဒၣ်လၢ ခီဖျိလၢအဝဲဒၣ် ဟီၣ်ကဝီၤပူၤလၢ BGF တၢ်ပၢတၢ်ဆှၢ စုဒုၣ်စုတီၤဖီလာ်အဃိနီၤ တၢ်ကက့ၤဒုးထီၣ်ကဒါက့ၤအဝဲသ့ၣ်ကၠိဒီး တၢ်ကအံးထွဲကွၢ်ထွဲက့ၤအဝဲသ့ၣ်လၢကျဲအကပူၤပူၤအကပၤကိးမံၤဒဲးခဲလၢာ်ခဲဆ့ဃၣ်ဃၣ်န့ၣ် အဝဲန့ၣ်မ့ၢ်ဝဲဒၣ် BGF ဟီၣ်ကဝီၤခံဒုးယၤခိၣ် အဝဲပိာ်တ့ၢ်ဝ့စံးဝဲဒၣ်န့ၣ်လီၤ. တဲဝဲဒၣ် ဒ်တၢ်ဂ့ၢ်တၢ်ပာ်ဖျါဝဲဒၣ်အသိးန့ၣ် တဲဝဲဒၣ် ကစၢၢ်ကျါကျဲတဖၣ် BGF သုးရ့ၣ် 1018 မ့ၢ်ဝဲဒၣ်ဖီၣ်ဂၢၢ်ဖီၣ်ကျၢၤဝဲဃုဂဲၤဝဲဟီၣ်ကဝီၤဒ်အမ့ၢ် ကိးဝဲဒၣ်လၢ အဝဲကၠီၤခိသဝီကျဲတဖၣ်န့ၣ်မ့ၢ်နီၤ, ကၠီၤခိသဝီကျဲတဖၣ်န့ၣ် တၢ်စးထီၣ် တၢ်ဆီလီၤဝဲဒၣ် gate ခီပညီလၢ အဝဲတၢ်ဆီလီၤဝဲဒၣ် gate စခါတဖၣ် ဒ် gate တၢ်သမံသမိးမ့ၢ်ဂ့ၤ ပှၤလၢအအိၣ်လၢ gate မဲာ်ညါ တၢ်အဝဲခိးထၢဝဲခိသွဲဃ့စ့ ဃ့ဝဲဒၣ်ကါကစၢ်သ့ၣ်တဖၣ်လ့ၣ်လိၤ က့ထီၣ်ကျိၣ်စ့သ့ၣ်တဖၣ်မ့ၢ်ဂ့ၤ ဒီးတဖၣ်န့ၣ် အါတက့ၢ်မ့ၢ်ဝဲဖိသၣ်ဒီး ဘၣ်ဝံထီၣ်ပာ်လီၤဝဲ gate အတၢၢ်သ့ၣ်တဖၣ် ခီပညီဒ်သိးပှၤမ့ၢ်လဲၤဒီးဝံထီၣ် ပှၤမ့ၢ်ဟ့ၣ်လီၤတၢ်ခိတၢ်သွဲမ့ၢ်ဒီးဝံထီၣ်တခိၣ်တခိၣ်ဒ်န့ၣ် ပာ်လီၤသ့ၣ်တဖၣ်န့ၣ် မ့ၢ်ဝဲဒၣ်ဖိသၣ်သ့ၣ်တဖၣ်န့ၣ် တၢ်ထံၣ်ဝဲအါတက့ၢ်န့ၣ်လီၤ. တဲဝဲဒၣ် အါတက့ၢ်ဖိသၣ်လီၤ. အါတက့ၢ်ဖိသၣ်တဖၣ်အံၤ ပှၤတယာ်ဝဲလၢအသးနံၣ်န့ၣ် တၢ်ကွၢ်ဝဲန့ၣ် အိၣ်ဒၣ်ထဲအနံၣ် 10, 12 နံၣ်ဒီး 15 နံၣ်ထဲန့ၣ်လီၤမ့ၢ်နီၤ. အါတက့ၢ်လီၤ. ဘၣ်တၢ်ထံၣ်ဝဲအါအါဂီၢ်ဂီၢ်လၢ BGF gate တဖၣ်န့ၣ်လီၤ. အစှၤကတၢၢ်နီၤ gate တဖျၢၣ်အိၣ်ဝဲဒၣ်ခံဂၤ တုၤလၢသၢဂၤန့ၣ်မ့ၢ်ဝဲဖိသၣ်လီၤ. ဘၣ်တၢ်မၢအိၣ်ခိးဝဲ အဝၣ်ခီတဲာ်ကျဲမ့ၢ် ခီပညီန့ၣ် အဝဲစၢလီၤဝဲဒၣ်အဝဲကျဲဒ်သိးတိၤဝဲဒၣ် နီၣ်က့အဝၣ်သ့ၣ်သ့ၣ်ဒ်န့ၣ်မ့ၢ်နီၤန့ၣ် တၢ်မၢထီၣ်ဝံထီၣ်ဝံလီၤဝဲလီၤ. မ့မ့ၢ် BGF ပှၤလၢအနီၢ်ဒိၣ်တဖၣ်န့ၣ် အိၣ်လၢ gate ပူၤ ဒီးကွၢ်ဃုာ်ဝဲဒၣ်ဖိသၣ်သ့ၣ်တဖၣ်န့ၣ်လီၤ တဲဝဲ. ဘၣ်ဃးတၢ်ဂ့ၢ်အံၤ ပှၤကမျၢၢ်လၢအလ့ၣ်လိၤက့ၤထီၣ်အါဂၤ လၢတအဲၣ်ဒိးပာ်ဖျါမံၤဘၣ်ဒီး ထံၣ်ဘၣ်ဝဲတၢ်ဂ့ၢ်ဝဲဒီးစံးဝဲဒၣ်န့ၣ်လီၤ တဲဝဲဒၣ်. ဆၢကတီၢ်ခဲအံၤန့ၣ် BGF gate တဖၣ်ဘၣ်ဃးဒီး ဟီၣ်ကဝီၤတၢ်အိၣ်သး တၢ်ဆၢကတီၢ်တဂ့ၤ တၢ်ဂ့ၢ်တၢ်ကျိၤအမံၤအါကလုာ်အဖီခိၣ် ပှၤဖိသၣ်လၢဟဲအိၣ်ကဒုဖဲ အဝဲသ့ၣ် ဟဲဃ့ၢ်အိၣ်ကဒုလၢအဝဲသ့ၣ်အိၣ်တဖၣ်အံၤန့ၣ် အိၣ်ဝဲအါအါဂီၢ်ဂီၢ်အဃိ တဲဝဲ တၢ်ဂ့ၢ်အံၤ လၢတၢ်ကီတၢ်ခဲကျဲကလုာ်ကလုာ်အဖီခိၣ် ပအံးထွဲကွၢ်ထွဲဝဲဒီးတနီၤန့ၣ် ပတနီၤန့ၣ် ပအိၣ်ဒီးတၢ်ရဲၣ်တၢ်ကျဲၤလၢပကက့ၤဒုးထီၣ်ကဒါက့ၤအဝဲသ့ၣ်အကၠိန့ၣ် BGF ဟီၣ်ကဝီၤခံဒုးယၤခိၣ် စီၤတ့ၢ်ဝ့စံးဝဲဒ်န့ၣ်န့ၣ်လီၤ. တကပၤတခီဘၣ်ဃးဝဲဒၣ် ဖၣ်အၣ်မၠဲကၠံငူ ကျဲမုၢ်အဖီခိၣ်တကပၤမ့ၢ်ဂ့ၤ, ထံလိာ်နဘူ ဒီးထိၣ်ကီးကိ မၠၣ်ဝတံၤ တၢ်ဘၢၣ်စၢၤကျဲသ့ၣ်တဖၣ်တကပၤမ့ၢ်ဂ့ၤ, ဆၢကတီၢ်ခဲအံၤ သုးမီၤစိရိၤဒီးကညီဖီၣ်စုကဝဲၤလၢအထုးဖးအသးဒီး အဝဲ KNU သ့ၣ်တဖၣ် ခီမ့ၢ်ကညီဖီၣ်စုကဝဲၤလၢအထုးဖးက့ၤသးဒီး KNU, KNLA, KNDO လၢထီဒါက့ၤ KNU, KNDO တဖၣ်န့ၣ် တဲဝဲဒၣ် အဝဲသ့ၣ်ပာ်ဖှိၣ်ဃုာ်အသးဒီး မၤဝဲတၢ်ပတုာ်တၢ်ခးသုးမီၤစိရိၤမ့ၢ်ဂ့ၤ, အဝဲသ့ၣ်ဟးဆီလီၤဝဲအတၢ်သမံသမိးအ gate သ့ၣ်တဖၣ် အါထီၣ်ဝဲအဂ့ၢ်, ဟးဃ့အီၣ်တၢ်, ဟ ဟးဃ့အီၣ်တၢ်မ့ၢ်ဂ့ၤ, ဟးဃ့အီၣ်ပှၤကျိၣ်ပှၤစ့မ့ၢ်ဂ့ၤ, ဒီးအါတက့ၢ်န့ၣ် မ့ၢ်ဝဲဒၣ်ဖိသၣ်သ့ၣ်တဖၣ်န့ၣ် ဒုးကူဒုးကၤထီၣ်ဝဲဒီးသုးကူသုးကၤ, တီၣ်ထီၣ်ဝဲဒၣ်ဒီးတၢ်ပနီၣ်ဒီးအလီၢ်လၤ, ဘၣ်ဆၣ်သနာ်က့ တထီန့ၢ်ဝဲဒၣ်အဖံဘၣ်ခိၣ်တၢ်ပနီၣ်ဘၣ် တဲဝဲ. ခီပညီမၢဝဲဖိသၣ်တဖၣ်န့ၣ် အိၣ်ခိးအါလၢက့ၤ ဒုးထီထီၣ်ဝဲဒၣ်ဒီးဆူးဒီးဆၣ်ဒီးမတၤဒုဒီး သနာ်က့န့ၣ် တထီန့ၢ်ဝဲဖံဘၣ်ခိၣ်တၢ်ပနီၣ်ဘၣ်, အမၤဝဲဒ်န့ၣ်မ့ၢ်နီၤ. တၢ်ဂ့ၢ်အံၤ ပှၤနီသိလ့ၣ်ဖိတီၢ်ဝဲဒၣ်ပနံာ်တၢ်ကၤတဂၤစံးဝဲဒၣ်, နဟဲနီသိလ့ၣ်လၢကညီတၢ်ပၢဟီၣ်ကဝီၤပူၤကီၢ်ဆၢတၢ်လီၢ်သ့ၣ်တဖၣ်န့ၣ် ထံၣ်ဘၣ်တၢ်ဒ်အံၤအါမးလီၤ. ဟီၣ်ကဝီၤတၢ်လီၢ်တတီၤဂ့ၤတတီၤဂ့ၤ ခဲအံၤသ့ၣ်တဖၣ်အိၣ်ဆီလီၤအသးအလီၢ်န့ၣ် နထံၣ်ဘၣ်အါကတၢၢ်တၢ်လီၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်ဖိသၣ်သ့ၣ်တဖၣ်န့ၣ်အါမးန့ၣ်လီၤ. မ့မ့ၢ်မၠးကၠံငူးတကပၤန့ၣ် BGF ဂ့ၤတဖၣ် ထံၣ်ဘၣ်ဒီဒူၣ်စ့ၢ်ကီးလီၤ. ဘၣ်ဆၣ်သနာ်က့ တၢ်တထီန့ၢ်စ့ၢ်ကီးအဝဲသ့ၣ်ဘဲတစ့ဘၣ်. ဒုးကူဒုးကၤဝဲသုးကူသုးကၤဝံၤ ဒုးမၤထီၣ်ဝဲဒီးအလီၢ်လၤဝံၤလီၤဒုန့ၣ် တဒုးထီထီၣ်ဝဲဘဲတစ့ဘၣ် တဲဝဲ. ဘၣ်တၢ်သ့ၣ်ညါဝဲလၢထုးခူသူၣ်က့ၤဝဲဘဲတစ့သ့ၣ်တဖၣ် လၢအိၣ်ဝဲလၢ အါတက့ၢ်လၢအိၣ်ဝဲဒၣ်လၢ BGF ဂ့ၤမဲာ်ညါ ဒီး PC သ့ၣ်တဖၣ်ဂ့ၤမဲာ်ညါ ဒီးကရၢလၢထုးဖးက့ၤအသးဒီး KNU KNLA တဖၣ်အကျါန့ၣ်လီၤ. ရှဲရှဲလီၤ ဒီပုၢ်ဒီဝဲၢ်မ့ၢ်နီၤ. ဒီးဘၣ်ဃးဒီးထူၣ်ကီးကိးကစၢၢ်ပှၢ်လၢ်ကျါတဖၣ်နာ်က့ PC အကျါနာ်က့ ဂ့ၤတဖၣ်နာ်က့ ဖိသၣ်ဒ်န့ၣ်အိၣ်ဝဲဒီဒူၣ်လီၤ. ဆၢကတီၢ်ခဲအံၤ ကီးတရံးဝ့ၢ် ကျဲလၢအလဲၤနုာ်လီၤဆူဝ့ၢ်ဖးအၣ်တကပၤမ့ၢ်ဂ့ၤ, ဒီးစၢ်သပ့ၣ် မီၣ်လမၠဲၣ်ကျဲတဖၣ်မ့ၢ်ဂ့ၤ, တီၤကလ့ လိုင်းဘွဲကျဲတဖၣ်မ့ၢ်ဂ့ၤ, ဟီၣ်ကဝီၤတဖၣ်အံၤ သုးမီၤစိရိၤ BGF DKBA ပိာ်ပံၣ်ဒီး PC တဖၣ်ပာ်ဖှိၣ်ဃုာ်အသးဒီး ဂ့ၤသ့ၣ်တဖၣ်န့ၣ် ဆီလီၤဝဲအပှၤအစှၤကတၢၢ်အဂၤ 20 န့ၣ် ပှၤလ့ၣ်လိၤက့ၤထီၣ်ဒီးပှၤနီသိလ့ၣ်ပနံာ်တၢ်ကၤသ့ၣ်တဖၣ်စံးဝဲဒၣ်ဒ်န့ၣ်စ့ၢ်ကီးလီၤ. အဝဲပှၤသ့ၣ်တဖၣ်န့ၣ် ဃူထီၣ်ဃူထီၣ်အကျဲကတၢၢ်န့ၣ် လဲၤဖဲလဲၣ်န့ၣ် ပတယာ်ဘၣ်လီၤ ဒီပုၢ်ဒီဝဲၢ်နီၤ, လိၣ်တဲလၢအထီဘၣ်, တဲလၢအထီန့ၣ် လဲၤကလီကလံၤလီၤမ့ၢ်နီၤ. အဃိသတးဒီး ပကလဲၤကဒီးတၢ်ကစီၣ်ခံခါတခါ ဒီပုၢ်ဒီဝဲၢ်နီၤ, အဝဲန့ၣ်အီၤဒုဒီး တုၤလဲၤတုၤလဲၤဒုဒီး ဖိသၣ်ပၢ်ဝဲကဒုးထီၣ်က့ၤကၠိမ့ၢ်နီၤ, တုၤလဲၤတုၤလဲၤဒု ပတယာ်တဘၣ်ဘၣ်, အဝဲန့ၣ်အီၤဒီးအိၣ်ဒၣ်လၢတၢ်ရဲၣ်တၢ်ကျဲၤတၢ်ကစီၣ်တၢ်ပာ်ဖျါအပူၤလီၤ. အဃိန့ၣ် တၢ်ကစီၣ်ခံခါတခါန့ၣ် တဲဝဲဒၣ်ဘၣ်ထွဲဘၣ်ဃးဝဲဒၣ်ဒီး KNU KNLA သုးက့နီၣ်ဂံၢ် 6 နီၤ, ကီၢ်ရ့ၣ်ခိၣ်လီၢ်လံၤပဒိၣ်ရွှ့မီနီၤ လၢအသဝီ ခီပညီန့ၣ် စၣ်တံနီၤ, မ့ၢ်အိၣ်ဖျဲၣ်လီၤဝဲအသဝီလီၢ်လၢမ့ၢ်ဝဲဒၣ်ဖးပၠၣ်သဝီန့ၣ် သုးမီၤစိရိၤခးဒီးကျိဖးဒိၣ်အဃိနီၤ သဝီဖိစံၣ်ဝဲဒီသဝီဘူးကလၢၤဃၣ်ဃၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ဟဲသးဒ်အံၤ, ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤ ကီၢ်ရ့ၣ် ဝီၢ်ရီကီၢ်ဆၣ် KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤ ဖးပၠၣ်သဝီမ့ၢ်နီၤ, ကွဲးလၢဖးပၠၣ်သဝီ လၢအမ့ၢ်တ့ၢ်ဝဲဒၣ် KNU ဒူပျၢ်ယၤ ကီၢ်ရ့ၣ် ကီၢ်ရ့ၣ်ခိၣ်လီၢ်လံၤပဒိၣ်ရွှ့မီ အိၣ်ဖျဲၣ်ထီၣ်ဝဲသဝီအံၤ တမ့ၢ်လၢတၢ်ဒုးကဲထီၣ် တၢ်ဒုးတၢ်ယၤအိၣ်ဘၣ်, တၢ်ဒုးဟီၣ်ကဝီၤဖဲသဝီကပိာ်ကပၤဖဲန့ၣ် ဟီၣ်ကဝီၤဝဲန့ၣ် တအိၣ်ဘၣ်ဘၣ်ဆၣ်သနာ်က့ သုးမီၤစိရိၤတၢ်ခးလီၤဝဲကျိဖးဒိၣ်ဒီး ဟဲတၢၤလီၤမ့ၣ်ပိၢ်ဒီးကဘီယူၤအဃိ ပှၤသဝီဖိအမျးကယၤ 85 မျးကယၤဃၣ်ဃၣ် ဃ့ၢ်အိၣ်ကဒုဝဲဒၣ်န့ၣ်လီၤ. ဒီးတၢ်ကဲထီၣ်သးန့ၣ် မ့ၢ်ဝဲဒၣ်ဖဲလါ September 18 သီ ဟါလီၤခီ 2024 ဖဲန့ၣ်မ့ၢ်နီၤ. တၢ်ပာ်ဖျါဝဲဒၣ်အသိး ဖးပၠၣ်သဝီအံၤ ဟါခီအဆၢကတီၢ်ဖဲတၢ်ကဲထီၣ်သးဝံၤန့ၣ် သဝီဖိသ့ၣ်တဖၣ်မ့ၢ်ဂ့ၤနီၤ ခီဖျိလၢသုးမီၤစိရိၤအိၣ်လၢ ဝဲကလံ ကိးဒၣ်လၢဝဲကလံ တကပၤန့ၣ် ခးဃီၤဝဲကျိဖးဒိၣ်နီၤ, သုးရ့ၣ်တကပၤန့ၣ် ခးဝဲကျိဖးဒိၣ် ခးဝဲကျိဖးဒိၣ်တဖၣ်တကးဒံးဘၣ် ဟဲခးလီၤတၢ်ဃုာ်ဒီးကဘီယူၤတၢ်ဂ့ၢ်အံၤအဃိ ပှၤသဝီဖိသ့ၣ်တဖၣ်အူက့ၤဝဲလၢသဝီပူၤတဘူၣ်လၢၤဘၣ်, ဒီးဆၢကတီၢ်ခဲအံၤ ဘၣ်စးထီၣ်ဃ့ၢ်သုးလီၢ်သုးကျဲန့ၣ်လီၤ. သဝီဖိပိာ်မုၣ်တဂၤတဲဖျါထီၣ်ဝဲတၢ်ဂ့ၢ်န့ၣ် တဲဝဲဒၣ်ဒ်အံၤ, မ့ၢ်တုၤလၢဟါလီၤခီန့ၣ် ပဟါလီၤခီန့ၣ် ပှၤဃ့ၢ်မံဝဲကိးနၤဒဲးလီၤ. ပှၤလဲၤစံၣ်မံတဘျီညါအံၤဒုး ပှၤဃ့ၢ်ဖးထီအိၣ်ဝဲဒၣ်ဒီဒူၣ်လီၤ တဲဝဲ, စံၣ်မံတကးလၢၤဘၣ် စံၣ်ဖးထီဒ်န့ၣ်အိၣ်ဝဲဒီဒူၣ်လီၤ. တနီၤလဲၤအိၣ်က့ၤအိၣ်ဝဲလၢသဝီဂၤ ဒီးတနီၤန့ၣ်လဲၤအိၣ်ဝဲလၢကစၢၢ်ခီၣ်ထံးလၢလၢၢ်ပူၤလ့ပူၤတဖၣ်အါကတၢၢ်အဃိ မုၢ်နၤန့ၣ် တဲဝဲဒၣ် ပလဲၤမံဖှိၣ်လၢလ့ပူၤန့ၣ် ဒီဒူၣ်ဒီထၢတကြီၢ်လၢၤဘၣ်, ပမံတန့ၢ်ဘၣ် တဲဝဲဒၣ် သီၣ်ပံပူသီၣ်ပံပါ, တနီၤဒံၣ်ကီဟီၣ်ကီဖိကီ တနီၤတဲနံၤတဲအ့ တနီၤန့ၣ်ကဲလီၤမဲာ် တနီၤဟီၣ် အိၣ်ကလုာ်ကလုာ် တုၤဒၣ်လဲာ်လၢလ့ပူၤဘျါသ့ၣ်တဖၣ်မံတန့ၢ်ဘၣ် ကိးကလူထီၣ်စ့ၢ်ကီးလီၤ. လဲၤအိၣ်လၢလ့ပူၤဒီးကတံၤကတိၤတကးဘၣ် အိၣ်ဒီးတနီၤနီၤန့ၣ် တဲခွဲးတံၢ်ခွဲးတိလိာ်သး ဒီး တနီၤနီၤန့ၣ် တုၤဒၣ်လဲာ်လၢတဲတၢ်ကတိၤလၢအ့ၣ်နီနၢအုၣ်သီၣ်ပ့ၤပိာ်ပာ်ဒ်န့ၣ်မ့ၢ် တမ့ၢ်လၢတဲပိာ်ဘၣ် တၢ်ကွဲးဖျါန့ၣ်န့ၣ် တဲဒ်န့ၣ်လီၤ. အဃိန့ၣ်လီၤ တဲဝဲဒၣ် အဃိန့ၣ်မံတန့ၢ်ဘၣ် တဲဝဲဒၣ်နီၤ အဝဲ သီၣ်တနီၤတနီၤန့ၣ် သူၣ်ဖှံသးညီ မ့မ့ၢ်လၢသူၣ်ဖှံသးညီဃ့ၢ်တၢ်ဒုးဒုး ပနီၢ်ဆံးခါဒုး မ့ၢ်တဲတၢ်ကတိၤလၢာ်ဒုး ပဃ့ၢ်ဘၣ်မ့ၢ်နီၤ ပဃ့ၢ်ဘၣ်ဘျုးဘျီညါ အိၣ်လၢမၤနၢၤပျီကၠိၤနာ်က့ စံၣ်ဘၣ်ကဘီယူၤယ့ ဟဲတုၤလၢဒဲကဝီၤနာ်က့ စံၣ်ဘၣ်လၢခိၣ်ဖိဘီကၠိၤယ့နီၤ နစံၣ်န့ၣ် အဝဲမုာ်မးနီၤ နီၢ်ဆံးခါန့ၣ် အဝဲတကျၢၤတၢ်ပျံၤတၢ်ဖုးဘၣ် တၢ်မုာ်ဘၣ်ပှၤလၢထံကွၢ်လၢထံခံန့ၣ် တဲနံၤတဲအ့ပၠးတၢ်ဒံး ပှၤနံၤတိၢ်နံၤတဲာ်ပၠး ဟးဃုအိၣ်ပၠးနမံၤကိၣ်လိၣ်ဂၤလိၣ်အလိၣ်တၢ်မုာ်တကတၢၢ် လၢတကျၢၤတၢ်သံတၢ်ပှၢ်မ့ၢ်ဧါ, လၢန့ၣ်ဟီဒီးတၢ်ကဘၣ်တူၢ်ဆူၣ်တၢ်ဒ်လဲၣ် အမုာ်ရၣ်နီၢ်ဆံးခါန့ၣ်မ့ၢ်နီၤ, ဒ်န့ၣ်ဆိဖိဒံဖိသၣ်န့ၣ်ကလဲၤသးဒ်န့ၣ်လီၤ. လၢအဆံးတလၢဒူၣ်န့ၣ်ဒီး လူၤကိၢ်ထီၣ်ဟီၣ်ကီပသူအိၣ်လီၤ. မၤသးလၢလိၣ်ဘိထီၣ်ဒူၣ်န့ၣ်ဒီး ခွဲးတံၢ်ခွဲးတံၢ်လၢသးအိၣ်က့နီၤ, တနီၤနီၤလၢသးပှၢ်ဘၣ်ဒုးဆိကမိၣ်တဘၣ်ဘၣ်ဒီး သူၣ်ဟီၣ်တၢ်ဒုးမ့ၢ်လီၤတၢ်ခါန့ၣ်ဒုး, ဒီးလၢလ့ပူၤလ့ပူၤဒုးနမံဒုးကတ့ၢ်ကနိၣ်ဒၣ်အီၤ ဒီး မံတန့ၢ်ဂဲၤတန့ၢ်ဘၣ်ဒီး ဘျါနာ်က့အိၣ်လၢလ့ပူၤဒီး မံန့ၢ်အကိးကလူစ့ၢ်ကီးလီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် စ့တပံၤဘၣ် တဲဝဲဒၣ်နအိၣ်ကံၣ်နာ်က့ဒီးမံဘၣ်စ့တပံၤဘၣ်, ဒီးနကဟးအိၣ်လၢတၢ်လီၢ်အဂၤစ့ၢ်ကီးဒီး ဟးဃုဟးအိၣ်တဘၣ်ဘၣ် တဲဖျါဝဲဒ်န့ၣ်, ဒီးလၢမုၢ်ဆါခီဆၢကတီၢ်န့ၣ် တဲဝဲဒၣ်ပှၤတနီၤနီၤန့ၣ် က့ၤလီၤက့ၤဝဲလၢသဝီပူၤ ဒီးက့ၤကွၢ်ဃုာ်တၢ်အိၣ်သးဒီးက့ၤအိၣ်ကစီၤဝဲဒ်န့ၣ်အိၣ်ဝဲစ့ၢ်ကီးလီၤ. တနီၤနီၤဒုးဃ့ၢ်ဖးထီဝဲဒၣ်န့ၣ်လီၤ. အဝဲပိာ်မုၣ်န့ၣ်တဲဝဲဒၣ်ဒ်န့ၣ်န့ၣ်လီၤ. ဒီးသဝီပူၤတကပၤန့ၣ် ဆၢကတီၢ်ခဲအံၤန့ၣ် ကဘီယူၤတဖၣ်ဟဲစၢ်တၢ်လဲၤလိၤလီၤ. ဒီးတၢ်ခးလီၤကျိဖးဒိၣ်အိၣ်ဒံးဝဲအဃိ တၢ်ဘၣ်ဒိဘၣ်ထံးတကပၤန့ၣ် တအိၣ်ဘၣ်ဘၣ်ဆၣ်သနာ်က့ မ့မ့ၢ်လၢသဝီပူၤန့ၣ် ဒီးဘၣ်ဃးဒီးကမျၢၢ်ဟံၣ်ဃီ ဒီးတၢ်မုၢ်တၢ်ဘိတၢ်သူၣ်တၢ်ဖျးတၢ်သူၣ်လီၤပာ်ဝဲသ့ၣ်တဖၣ် ဟးဂီၤဝဲဒၣ်ဒီဒူၣ်စ့ၢ်ကီးန့ၣ်လီၤ. တၢ်ဂ့ၢ်အံၤအဃိ တဲဝဲဒၣ်မ့ၢ်နီၤ ကမျၢၢ်သ့ၣ်တဖၣ်န့ၣ် တဲဝဲဒၣ်ကက့ၤအိၣ်ဝဲဒၣ်အဝဲ ဂၢၢ်ဂၢၢ်ကျၢၤကျၢၤဒုးအိၣ်ဝဲတဘူၣ်ဘၣ် ဒီးအါတက့ၢ်လၢ စးထီၣ်ဃ့ၢ်ဖးထီဝဲဒၣ်အါထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. ဂီၢ်ရီကီၢ်ဆၣ်ပူၤအံၤ အပူၤကွံာ် ဂီၢ်ရီကီၢ်ဆၣ်ပူၤအံၤ လၢဃိၣ်သၢဖျၢၣ်ဒီး သဖၠူစယၣ်အကျဲမုၢ်ခိၣ်တကပၤန့ၣ် သုးမီၤစိရိၤသုးကလၢၤလၢအိၣ်ဆီလီၤသးဒ်အမ့ၢ် အနါကွ့ဘၠူၤဟးသုးကလၢၤအံၤနီၤ အသုးကလၢၤဝဲအံၤ ဒ်သိးသုတလီၤဝဲတဂ့ၤအဂီၢ်န့ၣ် သုးမီၤစိရိၤတကပၤနာ်က့နီၤ တြီဆၢခီၣ်ဆၢဝဲဒၣ် ဒီးဆှၢအါထီၣ်ဝဲစ့ၢ်ကီးသုးဂံၢ်ဘါ တကးဒံးဘၣ်ဟဲတၢၤလီၤခးလီၤတၢ်ဒီးကဘီယူၤခါဃီဝဲကျိဖးဒိၣ်အါအါဂီၢ်ဂီၢ် မၤဝဲဒ်န့ၣ်ကိးမုၢ်နံၤဒဲးလၢတကပၤလီၤ. တၢ်ကဟဲထီၣ်သးဒ်အံၤ ဒိၣ်ဒိၣ်မုၢ်မုၢ်အိၣ်ဝဲကိးမုၢ်နံၤဒဲးစ့ၢ်ကီးန့ၣ်လီၤ. ဟီၣ်ကဝီၤလၢ တၢ်ဒုးတကဲထီၣ်ဘးမ့ၢ်ဂ့ၤ, ဟီၣ်ကဝီၤလၢအိၣ်စီၤစုၤယံၤအသးဒီးတၢ်ဒုးကဲထီၣ်ဟီၣ်ကဝီၤအလီၢ်သ့ၣ်တဖၣ်မ့ၢ်ဂ့ၤန့ၣ် မီၤစိရိၤပာ်ပနီၣ်ဝဲလၢအမ့ၢ်ဝဲဒၣ်အဝဲ ဒုးယၤဟီၣ်ကဝီၤခဲလၢာ်လၢမီၤစိရိၤအဂီၢ်ဒီး အဝဲသ့ၣ်ခးလီၤကျိဖးဒိၣ်ဟးတၢၤလီၤမ့ၣ်ပိၢ်အိၣ်ဝဲဒၣ်တဘိယူၢ်ဃီန့ၣ်လီၤ. ဆၢကတီၢ်ဖဲလါစဲးပထ့ဘၢၣ် 12 သီ 2024 အနံၤစ့ၢ်ကီး ပသ့ၣ်ညါဝဲဒၣ်လၢသုးမီၤစိရိၤသုးကလၢၤလၢအိၣ်ဆီလီၤအသးလၢပသ့ၣ်ညါဝဲဒၣ် စွ့ အဝဲဒၣ် လိၣ်ရှါသုးကလၢၤအံၤစ့ၢ်ကီးန့ၣ် ဘၣ်တၢ်သ့ၣ်ညါလၢ KNLA ဒီး PDF သ့ၣ်တဖၣ်ထီၣ်မၤန့ၢ်ဝဲဒၣ်စ့ၢ်ကီးန့ၣ်လီၤ. ဒီးတုၤဖဲတၢ်ထီၣ်မၤန့ၢ်သုးကလၢၤဝဲန့ၣ်ဝံၤလီၢ်ခံ တုၤလၢဆၢကတီၢ်ခဲအံၤ အနါကွ့စခါန့ၣ် သုတလီၤတဂ့ၤအလီၢ်အဂီၢ်နာ်က့ သုးမီၤစိရိၤတကပၤနာ်က့ ခီၣ်ဆၢဒုးဆၢဝဲ ဒီး တၢၤလီၤ drone မ့ၣ်ပိၢ်ခးလီၤကျိဖးဒိၣ်ဒီးကဘီယူၤဒိၣ်ဒိၣ်မုၢ်မုၢ်စ့ၢ်ကီးလီၤ. သဝီလၢဆၢကတီၢ်ခဲအံၤ ပှၤသဝီဖိတဖၣ်ဘၣ်ဃ့ၢ်မှံဝဲ ဒီးသုးမီၤစိရိၤဟဲခးလီၤဝဲဒီးကျိဖးဒိၣ်အံၤမ့ၢ်တ့ၢ်ဝဲဒၣ် KNU ကီၢ်ရ့ၣ်ခိၣ်လီၢ်လံၤ ပဒိၣ်စွ့မီအသဝီလၢအအိၣ်ဘၣ်ဝဲ အအိၣ်ဝဲဒၣ်လၢအမ့ၢ်ဝဲဒၣ် ကိးဒၣ်လၢဖါဖၠါသဝီ ဒီးမ့ၢ်တ့ၢ်ဝဲ ပှၤတဂၤလၢအအဲၣ်တၢ်မုာ်တၢ်ခုၣ်ဒီးလဲၤထံၣ်လိာ်အသးဒီးသုးမီၤစိရိၤထီဘိလၢအပူၤကွံာ်တုၤဒၣ်လဲာ်လၢ အဝဲနီၢ်ကစၢ်ဒၣ်ဝဲဟးထီၣ်က့ၤလၢတၢ်ကရၢကရိအပူၤစ့ၢ်ကီးန့ၣ်လီၤ. အဝဲန့ၣ်ဒုး ပှၤဂၤကသ့ၣ်ညါဝဲလီၤမ့ၢ်နီၤ တၢ်ဂ့ၢ်တခါ အဝဲခံခါတခါ. Okay ဒီပုၢ်ဒီဝဲၢ် ပကလဲၤကဒီးလၢတၢ်ကစီၣ်တၢ်ဂ့ၢ်တၢ်ကျိၤသၢခါတခါ ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢ်ဂ့ၢ်တၢ်ကျိၤသၢခါတခါန့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ KNU ဒူသထူၣ်ကီၢ်ရ့ၣ် သုးက့တၢ ဘံလ့ကီၢ်ဆၣ်အပူၤန့ၣ် ပယီၤသုးလၢအိၣ်လၢလ့က့ၣ်သုးကလၢၤတဖၣ်အံၤ လၢကဘှီဂ့ၤထီၣ်က့ၤအသုးကလၢၤအဂီၢ်န့ၣ် ဃ့ဝဲဒၣ်သ့ၣ်ဝၣ်သ့ၣ်တဖၣ်လၢ ပှၤသဝီဖိသ့ၣ်တဖၣ်အအိၣ်ဒီး ဘၣ်ဆၣ်တုၤခဲအံၤ တၢ်လဲၤဟ့ၣ်ဝဲ တၢ်လဲၤဟ့ၣ်ဝဲဒံးဘၣ်အဂ့ၢ်န့ၣ် ပှၤသဝီဖိသ့ၣ်တဖၣ်သ့ၣ်ညါဘၣ် ပှၤသ့ၣ်ညါဘၣ်န့ၣ် ပှၤတလဲၤဟ့ၣ်ဝဲသ့ၣ်ဒံးဘၣ်န့ၣ် တၢ်သ့ၣ်ညါဘၣ်န့ၣ်လီၤ. တဲဝဲဒၣ်ဃ့ဝဲဒၣ်မ့ၢ်နီၤ. ဖဲတလါအံၤလါစဲးပထ့ဘၢၣ်ထီၣ်န့ၣ် ပယီၤသုးလၢအအိၣ်လၢလ့က့ၣ်သုးကလၢၤတဖၣ် လၢအဝဲသ့ၣ်ကတ့ဂ့ၤထီၣ်ဘှီဂ့ၤထီၣ်က့ၤအသုးကလၢၤတၢ်သူၣ်ထီၣ်ဒီး ကဂၢၢ်ထီၣ်က့ၤ ဂၢၢ်ဒူၣ်လၢအဟးဂီၤသ့ၣ်တဖၣ်အံၤအဂီၢ်န့ၣ် ဃ့ဝဲဒၣ်သ့ၣ်ဘိ 100 ဒီးဝၣ်ဘိ 100 လၢသဝီဖိအအိၣ်ဘၣ်ဆၣ်ခီဖျိ လီၢ်ကဝီၤပှၤဘၣ်မူဘၣ်ဒါတဟ့ၣ်ပှၤသဝီဖိအခွဲးလၢကဟ့ၣ်ဝဲဘၣ်အဃိ တုၤခဲအံၤတၢ်တလဲၤဟ့ၣ်ဝဲဒံးဘၣ်အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါတဖၣ်စံးဝဲန့ၣ်လီၤ. KNU လီၢ်ကဝီၤပှၤဘၣ်မူဘၣ်ဒါတဂၤစံးဝဲလၢ ဘၣ်ဃးသ့ၣ်ဝၣ်တၢ်ဂ့ၢ်တခါန့ၣ် ခဲအံၤပှၤသဝီဖိတမၤထွဲန့ၢ်အီၤဒံးဘၣ်. မၢဝဲန့ၣ်တဘျုးသီလံ. သနာ်က့ ပတဲပှၤသဝီဖိတဖၣ်လၢ ပတဟ့ၣ်အခွဲးဘၣ်ဘျီ ပှၤတမၤထွဲဘၣ်န့ၣ် မၢပှၤသဝီဖိမၤန့ၢ်အီၤလၢဝၣ်လၢအထီန့ၣ် အိၣ်ဝဲဒၣ် အဘိ 100 မ့မ့ၢ်လၢသ့ၣ်တခီန့ၣ် ကနဲခီၣ်ကံၢ်ဒုၣ်န့ၣ် တဲဒၣ် မ့ၢ်ကမၤဂၢၢ်တၢၣ်ဧါ ကမၤဂၢၢ်တၢၣ်ဧါ ဃ့ဝဲဒၣ်အဘိ 100 အဂ့ၢ်န့ၣ် စံးဘၣ်ဝဲဒၣ်ကညီတၢ်ကစီၣ်န့ၣ်လီၤ. ဃ့ဝဲဒၣ်ဒ်န့ၣ် ပှၤတကနၣ်ဃုာ်ဘၣ်နီၤ. ဘၣ်ဃးလ့က့ၣ် ပယီၤသုးဃ့သ့ၣ်ဝၣ်လၢပှၤသဝီဖိအအိၣ်အံၤ တမ့ၢ်အဆိကတၢၢ်တဘျီဘၣ်ဒီး မ့ၢ်တခီဖဲအပူၤကွံာ် လါအီကူးအဆၢကတီၢ်နာ်က့ ဃ့တ့ၢ်ဝဲအိၣ်ဝဲတဘျီလံဘၣ်ဆၣ် ခီဖျိ ကဝီၤ လီၢ်ကဝီၤ KNU ပှၤဘၣ်မူဘၣ်ဒါတပျဲဝဲပှၤသဝီဖိဟ့ၣ်ဘၣ်အဃိ ဃ့ဒီးဝဲခဲအံၤ အသီတဘျီအံၤအလီၢ်အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါတဂၤ စံးဝဲဒၣ်န့ၣ်လီၤ. တဲဝဲဒၣ် တကတီၢ်ဃီလ့က့ၣ်ပယီၤသုးကလၢၤအံၤ လၢကကတ့ဂ့ၤဘှီဂ့ၤထီၣ်က့ၤသုးကလၢၤအဂီၢ် ညီနုၢ်ဃ့ဝဲဒၣ်သ့ၣ်ဝၣ်လၣ်လၢပှၤသဝီဖိအအိၣ် အိၣ်ဝဲကိးမုၢ်နံၤဒဲးဃၣ်ဃၣ်အဂ့ၢ်န့ၣ် ကီၢ်ရ့ၣ်ပှၤဘၣ်မူဘၣ်ဒါစံးဝဲအသိးသ့ၣ်ညါဘၣ်န့ၣ်လီၤ. လ့က့ၣ်သုးကလၢၤအံၤ ဖဲအပူၤကွံာ်စးသီအခါန့ၣ် စးသီအခါစ့ၢ်ကီးန့ၣ် လီၢ်ကဝီၤကညီဒီကလုာ်ကရၢ ကညီဒီကလုာ်ဂၢၤသးကရၢ KNDO သုးရ့ၣ်ခံ လဲၤခးစဲးပြဲးဝဲလၢ drone အိၣ်ဝဲဒီး ဘၣ်ဆၣ်မ့မ့ၢ်လၢ ပယီၤသုးတကပၤ က့ၤခးဆၢကဒါတအိၣ်ဝဲဘၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ခီပညီ KNDO သုးရ့ၣ်ခံလဲၤဃုဝဲဖဲန့ၣ်မ့ၢ်နီၤ. ဘၣ်ဆၣ်တၢ်ဂ့ၢ်အံၤ လီၢ်ကဝီၤတၢ်ပၢၢ်ဆၢသုးကရူၢ် ပှၤဘၣ်မူဘၣ်ဒါတဂၤစံးဝဲလၢ တခးဆၢကဒါတၢ်ဘၣ်န့ၣ် တၢ်ဂ့ၢ်ကအိၣ်တမံၤမံၤဧါသၢ ဘၣ်မနုၤလဲၣ်အဃိလဲၣ်န့ၣ် ခဲအံၤ အမ့ၢ်က့ၤခးဆၢကဒါပှၤန့ၣ် အတၢ်ဘၣ်ယိၣ်အိၣ်ဒိၣ်တစဲးဖိမ့ၢ်နီၤ. ခဲအံၤန့ၣ် လဲၤထီၣ်က့ၤလီၤဒီး ကီခဲစ့ၢ်ကီး စ့ၢ်ကီးလၢကဟဲထီၣ်ဆှၢန့ၢ် အတၢ်ချံတၢ်သၣ်နာ်က့ ကီခဲစ့ၢ်ကီး တၢ်ချံတၢ်သၣ်န့ၣ်လီၤဂာ်ဒ်သိး အမၤဝဲ ဒ်သိး အမၤလၢာ်ဝဲတဘူၣ်အါအါဘၣ်. ခဲအံၤဒုးဟဲထီၣ်တၢ်ချၢတဘူၣ်လၢၤဘၣ် အိၣ်လၢကရၢၢ်ပူၤလီၤ. အဂ့ၢ်န့ၣ် အဝဲပှၤဘၣ်မူဘၣ်ဒါဖဲသုးက့တၢစံးဝဲဒၣ်န့ၣ်လီၤ. ဒ်လီၢ်ကဝီၤပှၤဘၣ်မူဘၣ်ဒါစံးဝဲအသိးန့ၣ် လ့က့ၣ်သုးကလၢၤအံၤ ဟဲအိၣ်ဆီလီၤအသးလၢ KNU တၢ်ပၢဘံလ့ကီၢ်ဆၣ်အပူၤအံၤ အိၣ်ဝဲဒၣ်အနံၣ် 40 ဘျဲၣ်လံဒီး တကီၢ်ခါခဲအံၤ သုးရ့ၣ်လၢအိၣ်ဆိ သုးရ့ၣ်လၢအိၣ်ဆိဖဲသုးကလၢၤန့ၣ် မ့ၢ်ဝဲ စကခ စုဒုၣ်စုတီၤဖီလာ် ခမရ 409 အသုးရ့ၣ် လၢဘၣ်တၢ်တီခိၣ်ရိၣ်မဲအီၤလၢသုးရ့ၣ်ခိၣ်သုးခိၣ်ဂီၢ်ဂ့ၢ် ထဲလ့အံၤ ဒီးအပှၤနီၣ်ဂံၢ်ခဲလၢာ်ကအိၣ်ဝဲ 50 ဂၤ ခူၣ်ဃၢၤအဂ့ၢ်န့ၣ် သ့ၣ်ညါဘၣ်တၢ်ဂ့ၢ်အံၤန့ၣ်လီၤ. ဟဲအိၣ်ဖးယံာ်လံမ့ၢ်နီၤ. အဝဲပှၤမၤဒၢးခါဘၣ်န့ၣ် အလဲၤဝဲလၢအဂ့ၢ်ကျိၤဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤဝဲန့ၣ် သနာ်က့ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပကပာ်ဖျါတၢ်ကစီၣ်ဘၣ်ဃး တဲနါစံၣ်နါကိၤဒုတသ့ဘၣ်. တၢ်ရဲၣ်တၢ်ကျဲၤန့ၣ် အလဲၤလၢအပတီၢ်ဒီးပတီၢ်အိၣ်ဝဲလီၤမ့ၢ်နီၤ. လၢပတဲကၠိယါဒု ဝဲသ့လီၤ. သနာ်က့လၢနဝၢ်လၢနကစၢ်ဒု နထံၣ်ဘၣ်မိၢ်ပှၢ်မ့ၢ်နီၤ တၢ်ခါန့ၣ်မ့ၢ်နီၤ. အဃိတၢ်န့ၣ် ပကနၢ်ပၢၢ်ယံၤမ့ၢ်နီၤ. ဒီးပကလဲၤက့ၤဝဲဒၣ်တၢ်ကစီၣ်လၢ ကတၢၢ်တခါဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်လၢအကတၢၢ်တခါန့ၣ် ဘၣ်ထွဲဘၣ်ဃးဝဲဒၣ်ဒီးပသ့ၣ်ညါလၢ အဝဲ ဘၣ်ဃးလၢကီၢ်ပယီၤပူၤ ပှၤလၢအလိၣ် ပှၤလၢ အကွဲးလီၤရၤလီၤတၢ်ကစီၣ်တဲဘၣ်ဃးဝဲဒၣ်သုးမီၤစိရိၤအဂ့ၢ်အကျိၤန့ၣ် တဲဝဲဒၣ် မီၤစိရိၤဟးလူၤဖီၣ်ဝဲဒၣ် ထီၣ်ဘးဝဲဒၣ် ဖီၣ်န့ၢ်ချုးဝဲ 1700 ဂၤဃၣ်ဃၣ်လံနီၤ. စးထီၣ်လၢသုးမီၤစိရိၤဟံးထီၣ်တၢ်စိတၢ်ကမီၤ ဆၢကတီၢ်ဖဲ 2021 ဘၣ်ဆၣ်သနာ်က့တၢ်ပာ်ပနီၣ်ဝဲဒၣ်ဖဲ 2022 ဒီး 2024 ဒီးတုၤလၢလါယူၤလံဆၢကတီၢ်ခဲအံၤန့ၣ် တဲဝဲဒၣ် ဘၣ်ဃးဒီးတၢ်ကစီၣ်တၢ်ကွဲးလီၤတၢ်ဂ့ၢ်တၢ်ကျိၤ Facebook ဘၣ်ဃးဒီးတၢ်ပဲာ်ထံနီၤဖးကတိၤဆါတဲဘၣ်ဃးဒီးအဝဲဒၣ်သုးမီၤစိရိၤအဂ့ၢ်တဖၣ်န့ၣ် ပှၤလၢအဆီၣ်ထွဲမၤစၢၤ အဝဲကတိၤဟ့ၣ်ဂံၢ်ဟ့ၣ်ဘါပှၤတၢ်ပၢၢ်ဆၢဖိတဖၣ်န့ၣ် သုးမီၤစိရိၤဟးဖီၣ်ဝဲ ချုးထီၣ်ဘးဝဲဒၣ် 1691 ဂၤအဂ့ၢ်န့ၣ်လီၤ. တၢ်ဂ့ၢ်အံၤန့ၣ် ကိးဒၣ် Denton of Myanmar အတၢ်ကရၢကရိတကပၤ ပာ်ဖျါထီၣ်ဝဲဒၣ်န့ၣ်လီၤ. ဖဲလါစဲးပထ့ဘၢၣ် 17 သီ 2024 အနံၤန့ၣ်လီၤ. တဲဝဲ ဆၢကတီၢ်ဖဲအပူၤကွံာ် 2 နံၣ်န့ၣ် သုးမီၤစိရိၤဖီၣ်ချုးဝဲဘၣ်ဃး ပိာ်ခွါသ့ၣ်တဖၣ်န့ၣ် 1078 ဂၤ, ဒီးမ့မ့ၢ်ပိာ်မုၣ်န့ၣ် 613 ဂၤ, အါတက့ၢ်မ့ၢ်ပှၤလၢအသူဝဲဒၣ်အါကတၢၢ် Facebook တဖၣ်လီၤ. တကးဒံးဘၣ် ဒ်သိး TikTok မ့ၢ်ဂ့ၤ Telegram ဒီး Viber တဖၣ် လၢအကွဲးလီၤတၢ်ကတိၤတဲဆါဘၣ်ဃးဒီးသုးမီၤစိရိၤအဂ့ၢ်န့ၣ်လီၤ. အါတက့ၢ်တၢ်ဂ့ၢ်လၢပှၤကွဲးလီၤဝဲလၢ page တဖၣ်အပူၤလီၤ. ဒီးဒ်ကိးဒၣ် Denton of Myanmar တၢ်ကွဲးလီၤပာ်ဖျါဝဲဒၣ်အသိးန့ၣ် ဆၢကတီၢ်ဖဲ 2022 နီၤ ဘၣ်တၢ်ဖီၣ်ဝဲဒၣ်ပှၤလၢထီဒါဝဲသုးမီၤစိရိၤသ့ၣ်တဖၣ်လၢကွဲးလီၤတၢ်ဂ့ၢ်တၢ်ကျိၤန့ၣ် ချုးဝဲဒၣ် 874 ဂၤ, ဒီး 2023 န့ၣ် ချုးဝဲဒၣ် 619 ဂၤ, ဒီးမ့မ့ၢ် 2024 အတုၤဖဲလါယူၤလံအဆၢကတီၢ်န့ၣ် အဖဲန့ၣ်အခါန့ၣ် ဖီၣ်ဝဲချုး 201 ဂၤ, ဘၣ်တၢ်ဖီၣ်ချုးပှၤသ့ၣ်တဖၣ်အံၤ အါကတၢၢ်တၢ်လီၢ်ဟီၣ်ကဝီၤလၢအမ့ၢ်ဝဲဒၣ်သုးမီၤစိရိၤပၢဝဲ တၢ်လီၢ်ဟီၣ်ကဝီၤဒီး မီၤစိရိၤသုးဂံၢ်ဘါဂ့ၤဝဲ ဟူးဂဲၤဝဲတၢ်လီၢ်တဖၣ်လၢအမ့ၢ်ဝဲဒၣ်ဝ့ၢ်တကူၣ်ကီၢ်ခီ ဟီၣ်ကဝီၤတဖၣ်လီၤ. ဘၣ်ဃးတၢ်ကွဲးလီၤတၢ်တဲဆါသုးမီၤစိရိၤ online တဖၣ်အါတက့ၢ်န့ၣ် သုးမီၤစိရိၤဟးကွၢ်ဃုာ်ပာ်ဝဲဒီး တကပၤဘၣ်ဃးဒီးပှၤကမျၢၢ်လၢလ့ၣ်လိၤက့ၤထီၣ်သ့ၣ်တဖၣ် တၢ်သမံသမိးဝဲဒၣ် လၢ gate သ့ၣ်တဖၣ်အပူၤ တၢ်ချုးန့ၢ်ဝဲလၢ phone ပူၤ တၢ်ဂ့ၢ်တၢ်ကျိၤသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ဘၣ်ဃးဒီးပှၤလၢအဟ့ၣ်ဂံၢ်ဘါနီၤ သုးမီၤစိရိၤ ဆီၣ်ထွဲဆီၣ်သခူထီၣ်ဝဲသုးမီၤစိရိၤ အဝဲသ့ၣ်အ page တၢ်ကစီၣ်လၢအမ့ၢ်ဝဲ Telegram channel လၢ သုးမီၤစိရိၤကွဲးလီၤဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပှၤလၢအမ့ၢ်လဲၤဖးတၢ်ဂ့ၢ်တၢ်ကျိၤဒီးမ့ၢ် comment တဲဆါဝဲသုးမီၤစိရိၤအ Telegram တၢ်ကစီၣ် page တခါန့ၣ်န့ၣ် ဘၣ်တၢ်မၤပျံၤမၤဖုးအဝဲသ့ၣ်ဒီးတၢ်လူၤကွၢ်ဟုၣ်အဝဲသ့ၣ်အခီၣ်ခါလၢကီၢ်ပယီၤပူၤအိၣ်ဝဲစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်အံၤအဖီခိၣ်နီၤ ပှၤလၢအအိၣ်လၢကီၢ်ပူၤတဖၣ်န့ၣ် ဘၣ်ဃးဒီးတၢ်သူဝဲဒၣ် online မ့ၢ်ဂ့ၤ Facebook မ့ၢ်ဂ့ၤ Telegram မ့ၢ်ဂ့ၤနီၤ ဒီးကီးဒၣ်လၢအဝဲဒၣ် Telegram မ့ၢ်ဂ့ၤ ဒီး Time မ့ၢ်ဂ့ၤ Viber မ့ၢ်ဂ့ၤတဖၣ်န့ၣ် မ်ကပလီၢ်အသးဒိၣ်ထီၣ်အဂ့ၢ် ကပလီၢ်သးတၢ်ဂ့ၢ်တၢ်ကျိၤတၢ်ကွဲးတဖၣ် သုမ့ၢ်ကွဲးလီၤန့ၣ် သုတၢ်ဂ့ၢ်တၢ်ကျိၤတၢ်အိၣ်သးဘၣ်ဆၣ် မ်ကအိၣ်ဒီးတၢ်ပလီၢ်သး ဒီးတဘၣ်တၢ်ကွဲးတၢ်ကတိၤအၢအၢသီသီဘၣ်ဃးပှၤအါဂၤ တၢ်ဘူၣ်တၢ်ဘါတၢ်ဂ့ၢ်တဖၣ်မ့ၢ်ဂ့ၤ, ကလုာ်တၢ်နီၤဖးပဲာ်ဖးလိာ်သးမ့ၢ်ဂ့ၤသ့ၣ်တဖၣ်န့ၣ် လၢတၢ်ကတိၤအၢအၢသီသီအဖီခိၣ်တဂ့ၤ. ဆၢကတီၢ်ခဲအံၤနီၤ ပကွၢ်ပတၢ်အိၣ်သး ပအိၣ်ဟီၣ်ကဝီၤလၢ ကဘၣ်အိၣ်ဝဲဒီးတၢ်ဘံၣ်တၢ်ဘၢလၢအဂ့ၤလၢပဂီၢ်န့ၣ်လီၤ. သုးမီၤစိရိၤအပှၤတဖၣ်န့ၣ် ဟူးဂဲၤအါထီၣ်အဃိလီၤ. တၢ်ဂ့ၢ်အံၤ Den Times of Myanmar ဟ့ၣ်ပလီၢ်ဝဲဒၣ်ကမျၢၢ်လၢကီၢ်ပူၤသ့ၣ်တဖၣ်န့ၣ်လီၤ. သုးမီၤစိရိၤတဖၣ် ဘၣ်ဃးဒီးပှၤဟံးတၢ်ကစီၣ် ပှၤရၤလီၤတၢ်ကစီၣ်လၢအအိၣ်ဒီးခွဲးယာ်သဘျ့သ့ၣ်တဖၣ်န့ၣ် ဒ်သိး တၢ်ကစီၣ်လၢ တၢ်ကနုာ်လီၤဟံးန့ၢ်အီၤလၢကီၢ်ပူၤသ့ၣ်တဖၣ်နီၤ အဝဲသုတန့ၢ်တဂ့ၤအဂီၢ်န့ၣ် အဝဲသ့ၣ်တြီဆၢဝဲဒီး အဝဲ cover ဝဲဂ့ၤမးလီၤ. တဲဝဲ တၢ်ကစီၣ်သုတန့ၢ်တဂ့ၤအဂီၢ်န့ၣ် တြီဆၢဝဲဒၣ်ဂ့ၤမးလီၤ. အဝဲသ့ၣ်ဖီၣ်ဂၢၢ်ဖီၣ်ကျၢၤဃာ်ဝဲဟီၣ်ကဝီၤတၢ်အိၣ်သးသ့ၣ်တဖၣ် ခဲလၢာ်ဝံၤ မၤဟးဂီၤဝဲ internet မ့ၢ်ဂ့ၤ phone line သ့ၣ်တဖၣ်မ့ၢ်ဂ့ၤန့ၣ် အိၣ်ဝဲဒၣ်လီၤ. ဒ်ပှၤသုတန့ၢ်တၢ်ကစီၣ်တၢ်အိၣ်သးလၢအဝဲသ့ၣ်တၢ်ဟူးတၢ်ဂဲၤတဖၣ် ဖျါထီၣ်တန့ၢ်တဂ့ၤအဂီၢ်လီၤ. ဆၢကတီၢ်ခဲအံၤဒၣ်လဲာ်န့ၣ် VPN VPN ဟးကွၢ်ဟုၣ်အဝဲဒၣ် ဟးကွၢ်ဟုၣ်ဃီၤဝဲ control ဝဲဝံၤ ပှၤသုးမီၤစိရိၤတဖၣ်ဟးထီၣ်ဝဲလၢ ဒုးဟးထီၣ်ဝဲဒၣ် ဝါဒဖြန့် တၢ်ကစီၣ်သ့ၣ်တဖၣ် ဟးထီၣ်ဝဲဒၣ် ဝါဒဖြန့် တၢ်ကစီၣ်သ့ၣ်တဖၣ် ကတိၤကဘျံးကဘျၣ်တၢ်ဒီးရၤလီၤဝဲဆူအပှၤလၢ အိၣ်လၢထံဂုၤကီၢ်ဂၤမ့ၢ်ဂ့ၤ ကီၢ်ပူၤမ့ၢ်ဂ့ၤ လၢတၢ်ဘျးစဲဒီးမီၤစိရိၤအပှၤသ့ၣ်တဖၣ်တၢ်ခိသူၣ်ပူၤ လၢပှၤလၢအသးတလီၤဃိလိာ်ပလိာ်ဃုာ်ဒီးတၢ်ပၢၢ်ဆၢသ့ၣ်တဖၣ် ကတိၤထီဒါတၢ် ဒီးရၤလီၤဝဲကျိၤကျဲသ့ၣ်တဖၣ်သူဝဲဒၣ်စ့ၢ်ကီးန့ၣ်လီၤ. ဘၣ်ဃးဒီးပှၤလၢအကွဲးလီၤ ကတိၤဆါနီၤ သုးမီၤစိရိၤတၢ်ပဲာ်ထံနီၤဖးတဖၣ်အံၤ သုးမီၤစိရိၤဖီၣ်ဝဲချုးအဝဲသ့ၣ်သ့ၣ်တဖၣ်န့ၣ် မီၤစိရိၤတဖၣ်ပာ်ထီၣ်ဝဲအတၢ်ကမၣ်ခီဖျိလိာ်ကွီၢ်ဝဲလၢ ခီဝဲဒၣ် electronics ဥပဒေ ခီပညီန့ၣ်ဘၣ်ဃးလၢ လီမ့ၣ် အဝဲလီမ့ၣ်သဟီၣ် တၢ်လဲၤထီၣ်လဲၤထီ တၢ်သိၣ် တၢ်ဘျၢ အဝဲတၢ်ဘျၢသဲစး ဒီးတၢ်မၤတၢ်တၢထီၣ်ပူထီၣ်တၢ် အကြမ်းဖက်မှုများ ခီပညီဒ်သိးတၢ်မၤတၢထီၣ်တၢလီၤတၢ် အဝဲတၢ်သိၣ်တၢ် အဝဲဥပဒေ ပုဒ်မ လံာ်တၢ်မၤနီၣ်သ့ၣ်တဖၣ်န့ၣ် တဲဝဲဒၣ် ဒီးအဝဲသ့ၣ်ဟံးဝဲဒၣ်ပှၤသ့ၣ်တဖၣ်န့ၣ်အဂ့ၢ်အဝီဒီး ဒုးနုာ်လီၤဝဲလၢဃိာ်ပူၤအိၣ်ဝဲဒၣ်အါအါဂီၢ်ဂီၢ်န့ၣ်လီၤ. တၢ်ဂ့ၢ်အံၤ ပှၤလၢအလူၤမၤစၢၤပှၤဂ့ၢ်ဝီ ပှၤဂ့ၢ်ဝီ ဘၣ်ဃးပှၤဂဲၤထံရူၢ်ကီၢ်သဲး ပှၤဃိာ်ဖိသ့ၣ်တဖၣ်လၢအမ့ၢ်ဝဲ AAPP အတၢ်ပာ်ဖျါတခီန့ၣ် စးထီၣ်ဖဲ 2021 တုၤဆၢကတီၢ်ခဲအံၤန့ၣ် ဘၣ်ဃးပှၤဂဲၤထံရူၢ်ကီၢ်သဲးဖိတဖၣ်န့ၣ် ဘၣ်တၢ်ဖီၣ်ချုးတ့ၢ်ဝဲဒၣ် အဂၤခဲလၢာ်လၢကီၢ်ပယီၤပူၤန့ၣ် 20000 ဘျဲၣ်ဃၣ်ဃၣ်လံန့ၣ်လီၤ. အဝဲန့ၣ်လၢကီၢ်ပူၤတပၤမ့ၢ်နီၤ အဝဲတၢ်အိၣ်သးတကပၤမ့ၢ်နီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် တဟါညါဒ်တၢ်ကစီၣ်တၢ်ဂ့ၢ်တၢ်ကျိၤဒီး ကမ့ၢ်ဒၣ်ထဲအံၤလီၤမ့ၢ်နီၤ. အဃိန့ၣ် တၢ်ဂ့ၢ်တၢ်ကျိၤလၢအဂၤဒီးလီၤဆီတအိၣ်ဘၣ်, ဒီးတၢ်ဂ့ၢ်တၢ်ကျိၤလၢအဂၤတဖၣ်န့ၣ်ဒီး အဝဲဒၣ် ပသ့ၣ်ညါလၢ အဝဲဒၣ်တၢ်ကစီၣ်ဒီးအိၣ်ဒီဒူၣ်လီၤ. ဘၣ်ဃးလၢတၢ်ဂ့ၢ်တၢ်ကျိၤလၢပှၤတဝၢထံရူၢ် လၢထံရူၢ်ကီၢ်သဲးမ့ၢ်န့ၣ် သနာ်က့ပပာ်ဖျါခဲလၢာ်န့ၣ် ပပာ်ဖျါတလၢလၢၤဘၣ် ဒီပုၢ်ဒီဝဲၢ်မ့ၢ်နီၤ. ဒီးတနံၤဒီးတနံၤ ဒ်တၢ်ပာ်ဖျါဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤအသိးလၢလီၤ. အဃိသတးဒီး တၢ်ဂ့ၢ်တၢ်ကျိၤတၢ်ကစီၣ်လၢလီၤတိၢ်လီၤဆီမ့ၢ်အိၣ်အီၤဒီး ပကစးပာ်ဖျါအံၤလၢခံတပတီၢ် ထံၣ်လိာ်က့ၤသးလၢခံန့ၣ်လီၤ. တနံၤဒုးကမ့ၢ်ဒၣ်ထဲလီၤ. ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်ဆူလၢ်လၢ် ကလဲၤတၢ်ဒီးသုကဖံးမၤသုထီဘိန့ၣ်လီၤ. တၢ်ဘျုး.